ကီၢ်ကးလၢအမၤမူထီၣ် ကမျၢၢ်တၢ်ဘၣ်ကဲသုးတၢ်ဘျၢသဲစးအံၤ တၢ်ကတဲာ်ကတီၤပာ်သုးတၢ်သိၣ်လိကၠိတဖၣ်ဝံၤလံအဂ့ၢ် တဲဖျါထီၣ်ဃာ်ဝဲန့ၣ်လီၤ. ဖဲအပူၤကွံာ်လါမၢ်ၡး 4 သီနံၤ တၢ်မၤဝဲကမျၢၢ်တၢ်ဘၣ်ကဲသုးလီၢ်ခၢၣ်သးကရၢ တၢ်ဖံးတၢ်မၤ တၢ်ထိၣ်ဃူတၢ်အိၣ်ဖှိၣ်ခံဝီတဝီအဆၢကတီၢ် သုးကီၣ်ကးတၢ်ဒီသဒၢကိတိာ် သုးကလၢၤဒိၣ်စိ တင်အောင်ဆန်း တဲလီၤဝဲန့ၣ်လီၤ. ကမျၢၢ်ပှၤကဲသုးတဖၣ် တၢ်ဟ့ၣ်တၢ်မၤလိကရၢတခီ တၢ်ကအိးထီၣ်န့ၢ်တၢ်သိၣ်လိတဖၣ်တဘိယူၢ်ဃီကန့ၢ်အဂီၢ် တၢ်ရဲၣ်ကျဲၤပာ်ဝံၤလံအဂ့ၢ် အဝဲတဲဝဲအဂ့ၢ် သုးကီၣ်ကးအစုတီၤဖီလာ် တၢ်ကစီၣ်သန့တဖၣ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. တကးဘၣ် တၢ်ကွဲးဝဲကမျၢၢ်တၢ်ဘၣ်ကဲသုးကျိၤကျဲတၢ်ဘျၢသဲစးအံၤ တုၤလၢတၢ်ကွဲးပတြီၤသၢပတီၢ်တပတီၢ်လံဒီး ကမျၢၢ်တၢ်ဘၣ်ကဲသုးပတြီၤတၢ်မၤအကျိၤအကျဲတဖၣ် တၢ်ကွဲးပာ်ဝံၤလံအဂ့ၢ် အဝဲတဲဝဲန့ၣ်လီၤ. သုးကီၣ်ကးဘိးဘၣ်ရၤလီၤဝဲလၢ ကမျၢၢ်တၢ်ဘၣ်ကဲသုးတၢ်ဘျၢသဲစးအံၤ ဖဲလါဖ့ၤဘြူၤအါရံၤ 10 သီအနံၤန့ၣ် အသးမူထီၣ်ဝံၤအလီၢ်ခံ ဘိးဘၣ်ရၤလီၤဝဲ ကမျၢၢ်တၢ်ဘၣ်ကဲသုးကရၢတဖၣ်လၢခဲအံၤခဲအံၤဒီး တၢ်ကစးထီၣ်ကိးကမျၢၢ်တၢ်ဘၣ်ကဲသုးတဖၣ်ဖဲ လါအ့ဖြ့ၣ် ကီၢ်ပယီၤတၢ်လီၢ်ဝံၤအဆၢကတီၢ်အဂ့ၢ် တဲဝဲန့ၣ်လီၤ.